สวัสดีค่ะ ဂီၤနံၤဟါလၢအဂ့ၤ FC လီၤအဲၣ်ဒီးပရံသးဒိၣ်တၢ်ဂ့ၢ်ကွၢ်ကွၢ်နၤ, တနံၤညါအံၤ ယကဟဲပျးလီၤ, ဘၣ်ဆၣ်ဒီးယဖံးအီၣ်မၤအီၣ်ဝဲ YouTube ဒီး ယကသးဝံၣ်လီၤတၢ်မး, ယကသးဝံၣ်လီၤတၢ်ခိၣ်ဃိန့ၣ် အခါယတၢ်ဒ့န့ၣ် အဝဲတဘၣ်ဂီၢ်ဖီးဒဲးအီၣ်ခိၣ်ဃိန့ၣ်, ယဘၣ်မၤအဖျၢၣ်အါဖျၢၣ်န့ၣ် ယကဘၣ်မၤဘၣ်ဂီၢ်ဖီးဒဲးတဖျၢၣ်မး, အအံၤဖျၢၣ်ဒီး ယတကိးဟ့ၣ်လီၤယၤနီၤ, လီၢ်လံၤဖီခါလၢာ်လံနီၤ. အအံၤဖျၢၣ်ဒီး ယဖိမုၣ်လဲၤထီၣ်လၢ COVID စၣ်ကၠိလ့ၣ်ညါန့ၣ် န့ၢ်ဝဲတဖျၢၣ်, ဘၣ်ဆၣ်လီၤအတဂ့ၤလၢၤဘၣ်, ပမ့ၢ်ထီထီၣ်န့ၣ် တမုၢ်တကိးဧၢ, အဝဲအိၣ်လၢက့ၢ်ကွီၤယါဂီၢ်, အိၣ်လၢက့ၢ်ကွီၤယါဂီၢ်န့ၣ် နထီထီၣ်ပျံၤထံဂီၢ်န့ၣ် အဝဲအိးအသးလၢအံၤ လၢကပၤဒ်ဧါ, အံၤ, အိးအသးအံၤ, အခိၣ်ဃိန့ၣ် အိးအသးယါန့ၣ် ပသိတသ့လၢၤဘၣ်န့ၣ် ယဖျိလီၤနီၤ, ဘၣ်ဆၣ်ဒီး မဲာ်စလ့ၣ်တဖျၢၣ်နာ်က့ၤ အဝဲယပုၢ်ဒ့, ယဖိဒိၣ်ခွါမူဒါန့ၣ် အိၣ်လၢအဝဲကီၢ်ချၢန့ၣ် လၢအီစထြ့လယါန့ၣ် အပှဲၤယၤဝံၤလံ, အပှဲၤယၤဝံၤအခိၣ်ဃိန့ၣ် ယလဲၤပှဲၤဒၣ်ဘၣ်လၢအပှဲၤဘၣ်, အဘူးတလၢယံၤ အဝဲကၢ်ချ့သးန့ၣ်ကွၢ်ဒံး, ကွၢ်တဂ့ၤယၤဝံၤထီၣ်အပျံၤထံဂီၢ်န့ၣ် အဝဲတလိာ်တဃီၤလၢၤဘၣ်က့ၤ, အိၣ်လၢလၢက့ၢ်က့ၢ်ယါန့ၣ် ပဒ့တသ့လၢၤဘၣ်နီၤ, အဃိန့ၣ် ဘၣ်ဆၣ်ယတကိးဟံၣ်ယၤဖျၢၣ်တဲဝဲထံဆးမုာ်နီၢ်, ပကတဲလၢထံဆးမုာ်နီၢ်တသ့ဘၣ်အံၤ, အဝံၤတကယၤတဘျုးဘိန့ၣ်ယၤအံၤ, ယခီလဲလဲၣ်လၢယဖျိးန့ၢ်လ့ၣ်ဒ်ယၤ, ဖျိးန့ၢ်လ့ၣ်ဘျီ ယကဟဲခီလဲလ့ၣ်နီၤ, ပှၤတမုၢ်တကိးသ့ၣ်ကသးဝံၣ်ဝဲတၢ်တဘျီဘျီန့ၣ် ဃုဝဲတၢ်ဒ့တဘၣ်ဘၣ်နီၤ, လဲၤဟံးပှၤတၢ်တမုာ်ယိာ်ဘၣ်နီၤ, ဝံၤဘျီန့ၣ် တၢ်တပဲာ်တအိၣ်ဘၣ်ဟ့ၣ်လီၤယၤန့ၣ် တၢ်တပဲာ်တအိၣ်ဘၣ်န့ၣ် ယဟံးန့ၢ်လၢတၢ်ဖျၢၣ်အံၤနီၤ, ယဟံးန့ၢ်လၢတၢ်တဘ့ၣ်, ယဟံးန့ၢ်ဝံၤဘျီန့ၣ် အဲၣ်ဒိးဝံၤဘျီန့ၣ် ယမၤန့ၢ်ဒီးသ့ၣ်က့တက့ဝဲ ယဂီၤလၢဖီလာ်ဘျီ ယဝ့ၤဒီးအဝဲ, အဝဲနီၣ်ပကိးဝဲတပူက့ၢ်နီၤ မူလံၤနီၤ, ယဝ့ၤဝံၤဘျီန့ၣ်, ယဝ့ၤထီၣ်ဝံၤလံန့ၣ်, ယဝ့ၤထီၣ်ဝံၤလံန့ၣ် တမုၢ်တကိးသ့ၣ်ကွၢ် အတဘၣ်လီၤဝဲခဲလၢာ် အဲၣ်အသးလံ, ဝ့ၤဆူၣ်တန့ၢ် ဝ့ၤကၢ်န့ၢ်, အဃိသတးန့ၣ်, ယမၤက့ၤဒ်လဲၣ် တမုၢ်တကိးသ့ၣ်နီၤ, ယထုးဒီးအံၤ ဒီးအဝဲပျံၤတၢ်တဘိနီၤ, ဒီးအဝဲ မီတပိာ်အဝဲ အယါနဲအကၠိၣ်ကၠိၣ်နီၤ, အယါနဲအကၠိၣ်န့ၣ် ယဂီၤထီၣ်လံ ယဂီၤထီၣ်က့ၤ ယထုးဒီးလံ, မၤတဘၣ်ဘၣ်, ယထုးဘျီကဲဝဲလၢချၢအံၤနီၤ, ထုးဒ်, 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 ကၢယါအံၤ, မုၢ်တကိးသ့ၣ်ကၢယါအံၤ, ကၢပာ်ကဲၤယါနီၤ အံၤ, ထံဆးလံ, တဘျီညါအံၤ, အအဲၣ်အသးန့ၣ်လၢၤဘၣ်, ဘၣ်ဆၣ်ဒီးပျံၤထုးဆၢလၢလီၢ်ခံနီၤ, နဒ့ယါန့ၣ်ပြဲး, ဘၣ်ဆၣ်နဒ့ယါအသီၣ်တမုာ်ဒံးဘၣ်ကနၣ်, အဃိသတးန့ၣ် အတမုာ်ဘၣ်အဃိန့ၣ် ယမၤထီၣ်ယါနီၤ, ယမၤန့ၣ်နီၣ်က့ဖိတက့ဖိ, ယနီၣ်က့ဖိက့, ယနီၣ်က့ဖိတက့ဖိနီၤ, ဂီၤထီၣ်ယါအံၤ ဘၣ်ဂီၤယါန့ၣ်မုၢ်ကီၢ်နီၤ, ဂီၤယါအံၤ, ဂီၤထီၣ်ယါဝံၤဘျီန့ၣ် ဒ့ဘိၣ်ကသ့အီၤနီၤ, ဒ့ဘိၣ်ကသ့န့ၣ် ဘၣ်ဘံဒီးဝဲ, ဒီးရီပၢၢ်တဘိလီၤ, မ့ၢ်တဘံဘၣ်န့ၣ်တအီၣ်ဘၣ်နီၤ, အလီၢ်ခံမ့ၢ်တထုးဘၣ်ဒီး အဝဲက့ၣ်အီၤယါဒီး ပဒ့တသ့ဘၣ်မး, အဃိသတးန့ၣ် ပကစးထီၣ်ဒီးဘံဝဲဒၣ်တၢ်တဘိ, တၢ်ကျး, ပဘံယါထံၣ်ကံထံၣ်ဖိနီၤ, ဘံဆူၣ်ဆူၣ်ဒီးဝဲတပ့ၢ်ယိာ်ဘၣ်, ဘံဖဲသ့သၣ်ဘၣ်သၣ်နီၤ, ကွၢ်ဒံး, ဒံးဝဲဒံး, သီၣ်မုာ်ထီၣ်ယၤနီၤ, သီၣ်မုာ်ဝဲကဲနီၤ, မၤတဘၣ်ဘၣ်တမုၢ်ဝဲအံၤနီၤ အဝဲ အိၣ်ဒီးမူၤကတိၢ်ဒီးအီၣ်ဒီးမူၤကတိၢ်လီၤနီၤ, အိၣ်လၢအံသၣ်အီၣ်လၢအံသၣ်နီၤ, အဝဲ နကျိၣ်နစ့နအိၣ်နကအီၣ်လၢဝဲကျီၢ်ညၣ်ပနၢ်ညၣ်လဲၤလဲၤဒုး, အဝဲ ယံာ်ယံာ်ဝဲတပ့ၢ်ဘၣ်နီၤ, ခံပူၤအံၤနဘၣ်အဝဲ အီၣ်ဆံးဆံးနီၤ, ခံပူၤအံၤနမၤအဆၣ်ဒိၣ်ဘျီန့ၣ် ခံပူၤသဲၣ်ဖးဘျီနမၤသ့လီၤဘၣ်နီၤ, ဝံၤဘျီန့ၣ် တၢ်ကျါန့ၣ်, တဘျီညါဝံၤလံနီၤ ကွၢ်နီၤ အိၣ်အကလံၤသီၣ်မုာ်ဝဲဘၣ်ဒိၣ်ညါနီၤ, မုၢ်ကီၢ်န့ၣ် အသူၣ်ထီၣ်ထီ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  အိၣ်မုာ်ဝဲဘၣ်ဒိၣ်နီၤ. ဘၣ်ဆၣ်ဒီးအကလုၢ်န့ၣ် သီၣ်ဝဲမုာ်တဒိၣ်ဒံးနီၤ. ကဲတမုၢ်တကိးသ့ၣ် အံၤဒီး ယဟဲပျးလီၤဝဲယတၢ်ဒ့နီၤ, တၢ်ဒ့သၢဖျၢၣ် မၤဖှိၣ်န့ၣ်ကဲထီၣ်တဖျၢၣ်နီၤ, တၢ်သၢဖျၢၣ်မၤဖှိၣ်ကဲတဖျၢၣ်န့ၣ် ဘၣ်ဆၣ်ဒီးကလုၢ်ဒုတမုာ်ဒံးဘၣ်, ယဆူခါဆူညါ ယမ့ၢ်သးဝံၣ်တၢ် ယကဒ့တၢ်တဖျၢၣ်လီၤနီၤ. ဘၣ်ဆၣ်လၢယ YouTube မ့ၢ်ပိာ်မုၣ်နီၣ်ခဲကိးဝဲဒီး ယစ့မ့ၢ်အိၣ်ထီၣ်တဘၣ်ဖိခံဘၣ် ယကပှဲၤလၢအသီဖျၢၣ်နီၤ, ယကပှဲၤလၢမဲာ်စလ့န့ၣ်, အခါဒီး ယကလီၤဆိဖးဒီး အဝဲတၢ်ဖျၢၣ်လီၤ. တၢ်မ့ၢ်သးယဘၣ်ဝံၤဘၣ်ထီၣ်ဒံး, အဝဲဒီးယဟဲဆိပၠးဝဲ ယဟဲနဲၣ်ပၠးဝဲတမုၢ်တကိးဘျီနီၤ, မ့ၢ်ဒီးတၢ်သးဝံၣ်ဒီးတလီၤဒံးဘၣ်နီၤ, တၢ်သးဝံၣ်ဒီးကလီၤဝဲလၢသီခံသီလီၤနီၤ, တၢ်သးဝံၣ်လၢယကစၢ်ကမၤလီၤ ဘၣ်ဘၣ်သံ ကစၢ်ကထုးထီၣ်လၢယကစၢ်တၢ်သးဝံၣ်လီၤနီၤ. ယကဒ့တၢ်ဖျၢၣ်နီၤ, တၢ်သးဝံၣ်လၢပယီၤ, တၢ်သးဝံၣ်လၢပှၤကညီ, တၢ်သးဝံၣ်လၢပအိၣ်, တၢ်သးဝံၣ်လၢယိၤ ယကဒ့လၢမဲာ်စလ့န့ၣ်လဲၤလဲၤနီၤ, ကွၢ်လၢ ယကဒ့ယါ ယကမၤယါလၢ တမုၢ်တကိးနီၤ, အဝဲ FC ကိးဂၤအိၣ်ခိးကွၢ်လီၤနီၤ, တၢ်အံၤယဟဲနဲၣ်ပၠး FC လံတၢ်နီၤ, ယခံထါန့ၣ်မၤလၢယါနီၤ, တၢ်မ့ၢ်သးယကဒ့တၢ်ဖျၢၣ်လီၤနီၤ, အဃိသတးန့ၣ် တမုၢ်တကိးသ့ၣ်ဒီး အံၤ ယဆိကမိၣ်ဒီး ယဟဲပၠးလၢတၢ်ဒ့တဂၤဒီး ယကမၤကတၢၢ်မီၢ်လီၤနီၤ, ခါဆူညါဒီး တမုၢ်တကိး ကထံၣ်အါနီၣ်န့ၣ်ကဲ, တမုၢ်တကိးလၢအကွၢ်ယတၢ်အိၣ်မူ တမုၢ်တကိးလၢအကွၢ်ယ clip video ယစ့ဘျုးစ့ဖှိၣ်သုတလၢာ်ကၠီန့ၣ်ကဲ, တမုၢ်တကိးကွၢ်န့ၣ် နသုဒီးမၤသ့အီၣ်အိၣ်အိၣ်ဆူၣ်ချ့လၢကိးဂၤဒဲး.